လၢာ် ဒီပုၢ်ဝဲၢ်လၢတၢ်အါခါန့ၣ်သ့ၣ်နီၤ, တနံၤညါအံၤ အဲၣ်ဒိးဟဲဖးတခိၣ်လံာ်စီဆှံတတီၤ ဘၣ်ဃးလၢ နၢ်မၤရံ ဒီးဖိခွါအဂ့ၢ်ခိၣ်စဲးဖိနီၤ. ပမ့ၢ်ကွၢ်န့ၣ် ကစၢ်ယ့ၣ်ၡူးဒီးအမိၢ်ခံဂၤန့ၣ် အဝဲသ့ၣ်တဖၣ်လဲၤလၢကၤနါမ့ၢ်နီၤ, ဘၣ်ကၤနါ ဘၣ်ဃးဒီးကၤနဒါတၢ်လီၢ်ဝဲန့ၣ်လီၤ. ပှၤကွဲမုာ်ဝဲဒၣ်အမိၢ်န့ၣ်အိၣ်ဝဲဖဲန့ၣ်စ့ၢ်ကီး, အကစၢ်စ့ၢ်ကီးအိၣ်ဝဲဖဲန့ၣ်လီၤ. ဒီးယ့ၣ်ၡူးဒီးအပျဲၢ်ဘီၣ်န့ၣ် တၢ်ကွဲမုာ်အီၤဒီးအဝဲလဲၤဝဲဖဲန့ၣ်လီၤ. ပမ့ၢ်ကွၢ်န့ၣ် ဖဲဆၢကတီၢ်ခဲအံၤန့ၣ် ဖဲမိၢ်ပူၤန့ၣ် မ့ၢ်တဲစပံးထံန့ၣ်ဘၢဝဲ, စပံးထံဘၢဝဲအဃိသတးဒီးန့ၣ် ယ့ၣ်ၡူးအမိၢ်ဟဲဆူအအိၣ်ဒီးတဲဘၣ်လၢ အဝဲသ့ၣ်စပံးထံလဲၤလံ, ဘၣ်ဆၣ်သနာ်က့ဒီး ယ့ၣ်ၡူးစံးဘၣ်အီၤလၢ ပိာ်မုၣ်ဧၢ, တၢ်ဘၣ်ဃးဒီးနၤဒီးယၤန့ၣ် မ့ၢ်တမံၤလဲၣ်. အကိးအမိၢ်လၢပိာ်မုၣ်နီၤ, တကိးလၢမိၢ်ဘၣ်နီၤ, ကိးဝဲဒၣ်လၢပိာ်မုၣ်နီၤ. တၢ်န့ၣ် ပတၢ်ကတိၤဝဲန့ၣ် ဘၣ်သ့ၣ်ညါလၢတၢ်ဘၣ်ဃးဒီးအီၤ ဒီးကစၢ်ယ့ၣ်ၡူးဒီးအမိၢ်န့ၣ်ဒ်လဲၣ်နီၤ, ပသ့ၣ်ညါလီၤနီၤ. အဝဲတဲဝဲဒၣ်ဒ်လဲၣ် မနုၤတမံၤလဲၣ်, တၢ်ဘၣ်ဃးဒီးနၤန့ၣ် နၤဒီးယၤန့ၣ် မနုၤတမံၤလဲၣ်, တၢ်ဆၢကတီၢ်န့ၣ် တတုၤ တဘၣ်ဒံးဘၣ် တဲဒၣ်နီၤ. ဒီးအမိၢ်စံးဘၣ်အခ့အပှၤ, အမိၢ်န့ၣ်တဲဘၣ်ဝဲဒၣ်လၢ အမိၢ်အခ့အပှၤသ့ၣ်တဖၣ်န့ၣ် တဲဘၣ်ဝဲနီၤ. ဟဲဒၣ်အစံးဘၣ်တုၤဒီးမၤတက့ၢ်. အမိၢ်တဲအီၤဒ်န့ၣ်ဝံၤဒီး အမိၢ်န့ၣ်ဟ့ၣ်လီၤတၢ်ကလုၢ်လၢအခ့အပှၤအအိၣ်. လၢတၢ်န့ၣ်အဃိသတးဒီးန့ၣ် အမိၢ်န့ၣ်တသံကွၢ်အီၤတၢ်အါလီၤ, ကတိၤတၢ်တထံၣ်လီၤနီၤ. ဒီးအဝဲန့ၣ် ဖဲန့ၣ်န့ၣ် ဒီးဒ်ပှၤယူဒၤဖိ မၤကဆှီတၢ်အလုၢ်အလၢ်အိၣ်ဝဲအသိးန့ၣ် ကပၢၤလၢာ်လၢအတြီခံပၤသးတဲဒၣ်နီၤ, အဝဲန့ၣ်သၢပၤသးအိၣ်ဝဲဖဲန့ၣ် ဃုဘျၢၣ်, ဃုဘျၢၣ်နီၤ, ဃုဘျၢၣ်အိၣ်ဖဲန့ၣ်. လၢတၢ်န့ၣ်အဃိသတးဒီးန့ၣ် အဝဲတဲဝဲဒၣ်န့ၣ် လဲၤမၤပှဲၤ, မၤပှဲၤကပၢၤလၢထံတက့ၢ်. ဒီးအဝဲသ့ၣ်မၤပှဲၤဝဲလၢအခိၣ်တုၤလီၤ. ဒီးစံးဘၣ်အီၤ, ဒီးခဲကနံၣ်အံၤ လၢနုာ်ဒီးလဲၤစိာ်ဆူ မူခိၣ်တဂၤန့ၣ်တက့ၢ်. ဒီးလဲၤစိာ်ဝဲလီၤ. ဒီးမူခိၣ်တဂၤန့ၣ် မ့ၢ်ကွၢ်ဝဲဒီးစပံးထံန့ၣ် မ့ၢ်ဘၣ်တဲန့ၣ် ဝံၣ်ဝဲဘဲဝဲစၢဝဲနီၤ. ဒီးမ့ၢ်အလဲၤလၢလဲၣ် ဟဲလၢလဲၣ်လၢလဲၣ်န့ၣ် အဝဲတသ့ၣ်ညါဘၣ်နီၤ. ဒီးမ့ၢ်ပှၤလၢ အဘျၢၣ်ထံတဖၣ်န့ၣ်သ့ၣ်ညါဝဲလီၤ. ဒီးဖဲန့ၣ်န့ၣ် ပသ့ၣ်ညါ ဒီးမူခိၣ်တဂၤ ဒီးကိးလၢ ဖဲန့ၣ်မူခိၣ်တဂၤန့ၣ် ကိးတလးမိၢ်ပိာ်ခွါ ဒီးစံးဘၣ်အီၤလၢ ပှၤခဲလၢာ်ပာ်လီၤဆိစပံးထံလၢအဂ့ၤ, ဒီးတုၤပှၤအီၣ်ဘျဲအီဝဲဒီးလၢအဘျါတမံၤလီၤ. မ့မ့ၢ်နဲဒၣ်အံၤ နပာ်စပံးထံလၢအဂ့ၤတုၤခဲကနံၣ်အံၤလံ. ယ့ၣ်ၡူးမၤတၢ်လီၤလးလၢအခီၣ်ထံးလၢကၤနါ ဘၣ်ဃးဒီးကၤလံၤလါန့ၣ် လီၣ်ဖျါဒီးအလၤကပီၤဒီးအပျဲၢ်အဘီၣ်, လၢတၢ်န့ၣ်အဃိန့ၣ် အပျဲၢ်အဘီၣ်သ့ၣ်တဖၣ်နာ်အီၤဖဲန့ၣ်လီၤ. အပျဲၢ်အဘီၣ်သ့ၣ်တဖၣ်နာ်အီၤတၢၢ်တၢၢ်လီၤနီၤ. လၢတၢ်န့ၣ်အဃိဒီး ပမၤကစၢ်ယွၤအတၢ်ဖံးတၢ်မၤန့ၣ် ပတထံၣ်န့ၣ်လၢ ပှၤကနာ်ပှၤဒ်အံၤဒ်နုၤဘၣ်နီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်နီၤ, ပကြၢးပထံၣ်နီၤဖး လၢပတၢ်အိၣ်မူပူၤ, လၢပတၢ်ဖံးတၢ်မၤအပူၤန့ၣ် ပမၤတၢ်သ့ၣ်တဖၣ်န့ၣ် ပှၤနာ်ပှၤထဲလဲၣ်လဲၣ်, ဒီးပှၤကလဲၤတၢ်ဒီးပှၤထဲလဲၣ်လဲၣ်, ဒီးပှၤကပိာ်ပခံထဲလဲၣ်, အဝဲန့ၣ်အိၣ်ဝဲ, ပနီၢ်ကစၢ်ဒၣ်ဝဲတၢ်စူၢ်တၢ်နာ်တအိၣ်ဘၣ်, ပမၤတၢ်တသ့နီတမံၤဘၣ်, ဒီးပကပာ်ကဖၢလၢသးဒီး ပကစံးကတိၤတၢ်လၢ ပကတဲတမံၤလၢ ပကတိၤတၢ်ဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့န့ၣ် ပတၢ်ဖံးတၢ်မၤန့ၣ် တၢ်လဲၤထီၣ်လဲၤထီတအိၣ်ဘၣ် ပသ့ၣ်ညါ. လၢတၢ်န့ၣ်အဃိသတးဒီး ကြၢးပဆိကမိၣ်ပထံၣ်နီၤဖးလၢပတၢ်အိၣ်မူပူၤဒီး ပလဲၤတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးပကြၢးမၤတၢ်ဒ်လဲၣ်ဒ်လဲၣ်န့ၣ်လီၤ. ပသုတပာ်ဒိၣ်ပာ်ထီပသးနီတဂၤန့ၣ်, ဒီးကစၢ်ယ့ၣ်ၡူးဝဲန့ၣ် အဝဲမၤတၢ်အိၣ်ဒီးအလၤကပီၤ အိၣ်ဒီးအတၢ်စိတၢ်ကမီၤ, ဒီးအိၣ်ဝဲဒၣ်ဒီးအတၢ်ဂ့ၤတၢ်ဝါသ့ၣ်တဖၣ်အါမးနီၤ. လၢတၢ်န့ၣ်အဃိသတးဒီး ပကြၢးသ့ၣ်ညါ ပကြၢးနၢ်ပၢၢ်တၢ်သ့ၣ်တဖၣ်အံၤ, မ်ယွၤဆိၣ်ဂ့ၤက့ၤအကလုၢ်ကထါ အိၣ်ဝဲလံာ်ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11 န့ၣ်လီၤ. သုမ့ၢ်အဲၣ်ဒိးစ့ၢ်ကီးန့ၣ် ယဆိကမိၣ်န့ၣ် သုကသ့ၣ်ညါတနီၤနီၤ, တနီၤနီၤတသ့ၣ်ညါဘၣ်. အိၣ်ဝဲလံာ်ယိၤဟၣ်အဆၢဒိၣ် 2 တဘျီဒီး အဆၢဖိ 1 တုၤလၢ 11, အဝဲန့ၣ်မ့ၢ်ပူတယုၢ်စ့ၢ်ကီးကမ့ၢ်ဝဲ, ဒီးသုကမံနီၤဒိကနၣ်စ့ၢ်ကီးကသ့ဝဲစ့ၢ်ကီးလီၤ. အဝဲန့ၣ် မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်.